တၢ်ဘူၣ်တၢ်ဘါဝံၤလီၢ်ခံ အိၣ်ဒီးတၢ်နိးစဲးလိာ်သး, ဖုယီၢ်ဒုးကဘၣ်လဲၤနိးစဲးပၢ်တၢ်ဒိၣ်, ဘၣ်လဲၤနိးစဲးပၢ်တၢ်ဒိၣ်လီၤ. မုၢ်ယဲၢ်နံၤဟါနီၤ, မုၢ်ယဲၢ်နံၤတနံၤ ပကလဲၤမၤသကိးတၢ်နီၤ, လၢအဝဲ စံယိၣ် လၢ ဘ့သ့လး လၢကီၢ်ကၠီၤဟါန့ၣ်, ပှၤလၢအချုးဖဲပာ်တပၢ်ဒီး ဝဲ သရၣ်မုၣ် နီၢ်နီၢ်ဖိ နီၢ်နီၢ်ဖိ ဟဲလံ ဟဲလံ ဒိတၢ်ဂီၤ ဒိတၢ်ဂီၤ တၢ်ဂီၤမါ ဖုယီၢ် ဖုယီၢ်ဆဲးထၢၣ်လၢအမါဃၢၤလီၤ တမၤဝဲဃၢၤဘၣ်. ယကလဲၤထီၣ်လၢ ဖုယီၢ်ခိၣ်သၣ်ဃံလိၤဒံးနီၤ ထီၣ်ထံၣ်အဝဲဒိၣ် နယီၢ်ဝဲဆံးဒဲး နယီၢ်ဝဲဆံးဒဲး ငါဝဲယူၤမဲာ် တၢ Okay, thank you. Okay. สวัสดีครับ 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 ครับ ไม่เป็นไรครับ รับเลย อย่าสวย อย่าสวย ဝဲ နိးစဲးဒီးယံၣ်နၤနၤ ဒီပုၢ်ဝဲၢ် အစွဲနၤရၣ်နီၤ ပှၤနဲၣ်နဟဲတဘိးဒီး လၢ သရၣ်ဖိစံၣ်နၤယံၤမး သရၣ်ဖိ ကၠီဘံထီ ပှၤန့ၣ်ဘၣ်သဲးမံဆါ ဝဲကၠါ နီၤ လၢကဒါအိၣ်လၢခီ လၢကဒါ ဃုတလၢ် လၢဟံၣ်မ့ၢ်ဧါ ဖဲအံၤလၢ လၢနဟံၣ်မ့ၢ်ဧါ လၢနဟံၣ်မ့ၢ်ဧါ တၢ်တၢ်အိၣ်နဟံၣ်မ့ၢ်ဧါ အဃိန့ၣ်သရၣ်ဒိၣ်မံဖဲမံမီၢ်တၢ်မုာ်န့ၣ် တၢ်အိၣ်ဝဲဒီး ဖဲလၢအဒိၣ်တဂၤမး အအ့န့ၣ်ဧါ အအ့န့ၣ်ယလီၤနီၤ လဲၤကၠီန့ၣ်လဲၤပာ်ဒဲး သရၣ်မုၢ်ဆၣ်ဖျါစိမံနီၤ ဝဲပလိကိ ပလိကိ သရၣ်မုၣ် ဖုတူၣ် အဖျၢၣ် 10 လၢ ဖျၢၣ် 10 သုဟဲဘါယွၤအီၤလၢဒီး သရၣ်သ့ၣ်မး အ့ ဝဲဒဲလီၤ ဒဲရံၤသ့ၣ် အိၣ်ကၠီတဂ့ၤ ကၠီတဂ့ၤ ဝဲန့ၣ်ကလီၤတဲာ် ဒီးဝဲရၣ်ကက့ၤလၢအထီၣ်ကါဝံၤလံ ဖုယီၢ် ထီၣ် ယီၢ်ထီၣ်ကါဝံၤ ဒိးတဲတၢ်ဂီၤဒီးဖုယီၢ် မုၣ်ကနီၤလီၤ သရၣ်မုၣ်လီၤတၢ်န့ၣ် ပှၤနံၤပျၢ်စ့ဧါ နံၤပျၢ်စ့ဧါန့ၣ် ပှၤလၢယၤ သရၣ်ဖိ ဟးတဲဘၣ် ဘၣ်ရဲၣ်လီၤသး ပှၤတကနၣ်အတၢ်တဲနီၢ်ဂၤ ပှၤဖျိးဒၣ်ပှၤကျိၤပှၤကျါ ဟၢ မၤတဂ့ၤ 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 န့ၣ်ပ့ၢ်ဘၣ်တၢၢ်ဝဲလီၤ အဟးတဲဘၣ်ဟးသိၣ်ဒၣ် ပှၤတကနၣ်အတၢ်တဲနီၢ် ဘၣ်ရဲၣ်လီၤသးလီၤ ဘၣ်ရဲၣ်လီၤသး พระเอกแก หนึ่ง สอง สาม หนึ่ง สอง สาม เฮ้ เฮ้ Okay, thank you. Bye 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 bye. ဝဲဖုဒိၣ်တၢ်ဂ့ၤန့ၢ်နၤဒ်မက ဖုသနၤခါဝါ ဆ့ကၤဝါ ဒ့မုၣ်သရၣ်မုၣ်အစးလၢ လဲၤအိၣ်ခူသူၣ်ဝဲ ပှၤဖုတဲနၤ ဒၣ်ထူအလိၣ်လံနၤဒ်ဝဲဒၣ် ပှၤဘၣ်သးဒိးတဲတၢ်ဂီၤဒ်နၤယဲၢ်ဒၣ် အအံၤ ကဲဖုယီၢ်တဲလီၤဒ် အခဲအံၤန့ၣ် ယတၢ်မၤခိၣ်လီၤ နတဲဝဲဒ် တၢ်တဂၤန့ၣ်တဲ လဲၤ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  တၢ်မၤခိၣ်လီၤ ဖုယီၢ်တၢ်မၤခိၣ် လဲၤ interview အီၤကဲ အအံၤ ယတၢ်မၤခိၣ် လဲၤတဲ လဲၤဒိတွဲတၢ်ဂီၤ ကဲ အခဲအံၤ တၢ်တဂၤ တၢ်မၤခိၣ် rubber ကျိာ် rubber ကျိာ်ပူၤ အဝဲမ့ၢ်ပှၤလၢ အဝဲဝံၤလီၤ အဝဲဝံၤဒီး အဝဲယၤလီၤ အဝဲဝံၤဒီးနၤလီၤမ့ၢ်ဧါ အဝဲဝံၤယၤ တၢ်လဲၤ မ့ၢ်ဘၣ်နၤ အဝဲနတၢ်မၤခိၣ်အသးဂ့ၤမး နအိၣ်ဒီးအနံၣ်ပှဲၤဆံလံလဲၣ် 20 ပျဲၢ်လံ အနံၣ်ပှဲၤဆံလဲၣ် ဖုအိၣ်ဒီး အနံၣ်လၢ 10 ပျဲၢ် န့ၣ် နတၢ်မၤခိၣ်သးဂ့ၤ သးဂ့ၤနၤ 19 နံၣ်လံနီၤ ကပှဲၤ 20 လံ မၤသးကါယိ ကဲလၢ ကဲလၢ ယကဲလီၤ ကိးသးဒီလီၤလံ ယတၢ်မၤခိၣ်န့ၣ် ကနၤလီၤဒီး သးဂ့ၤဒ် မနံၤလါတဘၣ်န့ၣ် ဂၤလီၤ မနံၤနီၤအိၣ်လီၤ ဆလါနံၤမိၢ်လါ မိၢ်လါ တၢ်အံၤ ပှၤန့ၣ်လဲၤရီတၢ်လၢန့ၣ် နကွၢ်ဟးဘ့ၣ်ဘၣ် နကွၢ်ဖုယီၢ်ဟးဘ့ၣ်မ့ၤ နကွၢ်ဖုယီၢ်ဟးဘ့ၣ်ဘၣ်မ့ၤ အီၣ်ဘူၣ်လၢဝဲဒၣ်ဘ့ၣ်ဝဲဒၣ် ဖုယီၢ်ဟးဘ့ၣ် ဖုယီၢ်ဟးဘ့ၣ် ဟးဘ့ၣ်ဝဲပှၤအီၣ်ဘူၣ်ဘၣ် ဖုယီၢ် ဖုယီၢ် နဟးဘ့ၣ် ဟးဘ့ၣ်ဘၣ်ပှၤအီၣ်ဘူၣ်ဘၣ် ပံပံ တၢ်အဲၣ် ဖုန့ၣ်ကိးဒီးယၤလီၤ တီနသ့လီၤ မၤမၤချ့နီၤ ယီၤ တဲယီၤနီၤဘၣ် ထလၢဖးဒိ ထလၢဒိ လၢ တဂၤလၢကမၤချံ ကမၤလီၤ သရၣ်ဒိၣ်နီၢ်ချံ သရၣ်ဒိၣ်နီၢ်ချံသ့အီၤ ပၢ်ရၣ်ဒိၣ်ကမၤချံတဘ့ၣ်အီၤ နကမၤလီၤချံပၢ်ရၣ်ဒိၣ် နဲနကမၤလီၤချံ ပၢ်ရၣ်ဒိၣ်မ့ၢ်ဒၢးချံဘျီကါခိၣ်ဘၣ်ဟ့ၣ်ဝဲနၤန့ၣ် ယၤအကါခိၣ်ယၤ ကွၢ်ဖုယီၢ်လီၤကီကဒါလံသ့ၣ်တကၢၢ် ပၢ်ရၣ်ဒိၣ်ပှ့ၤန့ၢ်နၤချံတဘ့ၣ်, ကတ့န့ၢ်နၤချံတဘ့ၣ်. ဖု, တဲဝဲဒၣ်အီၣ်မ့ၤဝံၤလံ. ဖုဂဲၤအီနုာ်အီၤဂ့ၤ, ဝဲဖု, ဂဲၤဂဲၤဂဲၤ ဆလါဒိကိး. တၢ်စံးဘျုးစံးဖှိၣ်ဝံၤလီၤက့ၤ ဝဲအီၣ်တၢ်အီၣ်တၢ်. ဖုတဲဖဲမုၢ်ကီၢ် ဖု မုၢ်ယဲၢ်နံၤ နကပာ်တၢ်ဒိၣ်သိးမုၢ်ယဲၢ်နံၤဘၣ်လဲၤဖီၣ်တကိးမၤကိး, ခီဖံးဘၣ်, ပၢ်ကံနခီဖံးလဲၤဟံးအသီက့ၤလီၤနခီဖံးန့ၣ်, ခီဖံး, ပှၤတၢၢ်လံတၢၢ်လံဘၣ်ပိာ်တၢၢ်ခီဖံးလံ. ပနၢ် ပနၢ်, ပနၢ် ပနၢ်, ပနၢ်န့ၣ် ပနၢ်, ပနၢ်, ဟးက့ၤဒၢးလံ ဟးက့ၤဒၢးလံ, မၤဘူးဝဲတဂ့ၤ ကဲပဖျိးလံ, ပနၢ်, ပနၢ် ပနၢ်, ပနၢ် ပနၢ်, ပနၢ်, တဲဖျိးခီဖံးလံ, ကဲပက့ၤလီၤ, က့ၤလၢဟံၣ်ဧါ, က့ၤလၢဟံၣ်ဧါ, ယအီၣ်တဘျုးဧါ, တဘျုးတအိၣ်ဘၣ်သ့ဧါ, က့ၤလီၤနိဒၣ်စကဲဖျိး, ဖျိးဖျိး, က့ၤလၢဟံၣ်ယၤယဲ, ဘၣ်က့ၤတၢၢ်တၢ်တပီၤဒံး, တလီၤဘဲ, ယသ့ၣ်ညါနၤက့ၤဟံးလၢကၠီလၢယဟံးလီၤယဲ, အခါကီဝဲဟံးအီၤ, တလၢၤဘၣ်ယဲန့ၣ်, တလၢၤဘၣ် ပှၤညီကဲ, တကဲဒီး ဆိကမိၣ်ကဟဲတပူၤဒီး ယမိၢ်ကမၤအါလီၤဒီး, ပှၤဟ့ၣ်ယၤခံကလိာ်, ပှၤတဂၤန့ၣ်ဘၣ်လီၤ, သံလံဧါ, သံလံဧါန့ၣ် တၢ်ခါဒုး, အလီၤဃံဘၣ်လၢဒိၣ်ခိၣ်ဒီးဂဲၤကၢမး, မၤပ့ၢ်ဘၣ်ဟီပကး, တၢ်ဆၢထံဒုးအီၣ်ကဲ, အီၣ်ကဲယဲယဲနၤန့ၣ်, အီၣ်မ့ၤမၤပ့ၢ်ဘၣ်, ဘၣ်သးထီၣ်လၢတၢ်ဟးလီၢ်ဘၣ်ယံၤ, ခံဝါ, လီၤတဲာ်လံခွါ, မၤတဂ့ၤနီၤ, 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 မၤတဂ့ၤ, မၤတဂ့ၤ ပူၤပာ်ပူၤ ပူၤပာ်ပူၤ, မၤတဂ့ၤ, မၤတဂ့ၤ ပူၤပာ်ပူၤလီၤ. ဖံတၢ်ဝါ, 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 လဲၤနၤ လဲၤဆၢဒီးလဲၤနၤ, အါလံ လဲၤ, လဲၤလဲၤဘၣ်လဲၤဝဲလီၤ, ဝဲနုာ်ဒိသံထွံၣ်, ဝ့ၢ်ပာ်သ့ဝဲထွံၣ်နၢ်ကု ကီၢ်န့ၣ် ကီၢ်န့ၣ် ပၢ်ယံၤ, ပၢ်ယံၤ, ဝ့ၢ်ပာ်သ့ဝဲထွံၣ်နၢ်ကုထွံၣ်ကိးပသူ, ကီၢ်ဝဲသိၣ်ထွံၣ်ဝဲ, ပၢ်ယံၤသိၣ်ထွံၣ်ဖးန့ၣ်ဒီးဝဲ, ကီၢ်န့ၣ်ကီၢ်ဝ့ၢ်ထွံၣ်နၢ်ကု လူၤလံ လူၤဝဲလံ လူၤဝဲလံ, လူၤဝဲလံ လူၤဝဲလံ လူၤဝဲလံ. ဖုယီၢ်လဲၤမၤမနုၤလဲၣ်ဖဲန့ၣ်, ဖုယီၢ်က့ၤလံ, က့ၤလံ, ဖုယီၢ်က့ၤလူဝဲန့ၣ် ဆ့ကၤလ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 ူဝဲန့ၣ် ဖုယီၢ်က့ၤမၤဝဲဖျီၣ်ခံဝါဝါဘ့ၣ်န့ၣ်, ဘျုးလီၤ ယဆိက့ၤ.